Hello ကိးဂၤဒဲးနီၤ, တနံၤညါအံၤန့ၣ် လါ October 19 သီမ့ၢ်နီၤ, 2020 မ့ၢ်နီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. ဒီးတနံၤညါအံၤန့ၣ် ယဆိကမိၣ်သးယက live ဝဲဒၣ်လၢယ GoPro မ့ၢ်နီၤ, ယထီထီၣ်ဃာ်လၢ 9 နၣ်ရံၣ်, 9 နၣ်ရံၣ်လံၤလံၤလံ, ယမၤလဲၤလိနီၤ, ကဒံကဒါအဝဲတ connect န့ၢ်ယၤဘၣ်လၢ YouTube န့ၣ်နီၤ. ယ live စၢကွၢ်လၢအဝဲန့ၣ် Facebook န့ၣ် လၢအဝဲတနံၤန့ၣ်န့ၢ်မ့ၢ်နီၤ. အဃိသတးန့ၣ် တနံၤညါအံၤန့ၣ် သုဘၣ်ကွၢ်ဘၣ်စဲးယမဲာ်သးဘီဘီတဘ့ၣ်နီၤ. အဝဲန့ၣ် ယမ့ၢ်ချုးမး ယကလဲၤမၢယသကိးအဝဲန့ၣ် ယသကိး Nigeria ခွါတဂၤန့ၣ် အဝဲအီၤဒ်န့ၣ် အထီၣ်ဘၣ်ကၠိဘၣ်ဃးဝဲဒၣ်လၢဒ်သိး camera သ့ၣ်မတၤသ့ၣ်မ့ၢ်နီၤ. အဃိသတးန့ၣ် ယကလဲၤမၢလၢအမၤပျဲယၤမ့ၢ်နီၤ. တနံၤညါန့ၣ် ကွၢ်စဲးမ့ၣ်အူကပီၤဆဲးတထံၣ်လၢ ယခိၣ်တိသးကပီၤညါ, အိၣ်ဆူၣ်အိၣ်ချ့လီၤနီၤ. I'm good, I'm good နီၤ. ဒီးအဝဲန့ၣ် အဝဲန့ၣ် ဟ့ၣ်ခီဟ့ၣ်နီၤတၢ်ကစီၣ်အဆိကတၢၢ်တခါနီၤ. တနံၤညါအံၤန့ၣ်နီၤ ဘၣ်ဃးဝဲဒၣ်လၢ Sudan နီၤ, အဝဲန့ၣ် ကီၢ်ခိၣ် Donald Trump ပာ်ဖျါထီၣ်ဝဲဒၣ်လၢနီၤ အဝဲကထုးကွံာ်ဝဲဒၣ် Sudan လၢအဝဲန့ၣ် thank you ဖီအဲၣ်ဝါ, ကထုးကွံာ်ဝဲဒၣ် Sudan လၢပှၤဆီၣ်ထွဲဝဲဒၣ် terrorist အကျါမ့ၢ်နီၤ. ဒီးဘၣ်မနုၤဃိဘၣ်ထုးကွံာ်ဝဲလဲၣ်, ဒီးဘၣ်မနုၤဃိလၢအပူၤကွံာ်န့ၣ် Sudan န့ၣ်နီၤ ကီၢ်အမဲရကၤပာ်အီၤလၢအဝဲန့ၣ် ပှၤဆီၣ်ထွဲဝဲဒၣ် terrorist အကျါလဲၣ်နီၤ. တနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်နီၤ President Donald Trump တဲဝဲဒၣ်လၢနီၤ ကီၢ်အမဲရကၤနီၤ United States နီၤ ကထုးကွံာ်ဝဲဒၣ်နီၤ Sudan လၢအမ့ၢ်ဝဲဒၣ်ပှၤလၢအဆီၣ်ထွဲဝဲဒၣ်နီၤ terrorism နီၤ terrorism ပှၤမၤပျီမၤဂီၤတၢ်အကျါနီၤ အဝဲတဲဒၣ်ဒ်န့ၣ်နီၤ. ဒီးကီၢ်ခိၣ် Donald Trump လၢအဝဲဃုနုာ်လီၤဝဲဒၣ်တၢ်ဃုထၢခံဝီတဝီနီၤ လၢအဝဲန့ၣ် တၢ်ဃုထၢကဘၣ်ဝဲဒၣ်လၢ လါ November 3 သီကန့ၣ်နီၤ, တနံၤညါအံၤနီၤ Monday န့ၣ်နီၤ အဝဲတဲဝဲဒၣ်လၢနီၤ Sudan အဝဲန့ၣ်ပဒိၣ်န့ၣ်နီၤ အၢၣ်လီၤတူၢ်လိာ်ဝဲဒၣ်လၢကဟ့ၣ်က့ၤဝဲဒၣ်ကီၢ်အမဲရကၤစ့န့ၣ်နီၤ 335 ကကွဲၢ် ဘၣ်ဃးဝဲဒၣ်လၢနီၤ အဝဲန့ၣ် terrorist နီၤ easy money ဘၣ်နီၤ. အဝဲန့ၣ် ဒီးတဲဝဲဒၣ်လၢအဝဲန့ၣ် Sudan န့ၣ် ကဘၣ်ဟ့ၣ်က့ၤဝဲဒၣ် ကီၢ်အမဲရကၤစ့နီၤ 335 ကကွဲၢ်နီၤ ဘၣ်ဃးဝဲဒၣ်လၢ US terror victim and families နီၤ ဘၣ်ဃးဝဲဒၣ်လၢနီၤ အဝဲန့ၣ် terrorist နီၤ ပှၤမၤပျီမၤဂီၤတၢ်ဖိသ့ၣ်တဖၣ်နီၤ နုာ်လီၤမၤသံဝဲဒၣ်ကီၢ်အမဲရကၤနီၤ ပှၤဘၣ်မူဘၣ်ဒါသ့ၣ်တဖၣ်လၢအအိၣ်ဝဲဒၣ်လၢနီၤ Kenya မ့ၢ်ဂ့ၤ Sudan မ့ၢ်ဂ့ၤနီၤ လၢ 1990 အဖဲန့ၣ်ဘၣ်ယၤနီၤ. အဃိသတးန့ၣ်နီၤ အဝဲန့ၣ် ကီၢ်ခိၣ် Donald Trump ဒ်န့ၣ်တဲဒၣ်လၢနီၤ Sudan အပဒိၣ်န့ၣ် မ့ၢ်ဟ့ၣ်က့ၤဒၣ်စ့ဝဲန့ၣ်မ့ၢ်နီၤ မ့ၢ်ဟ့ၣ်က့ၤဝဲဒၣ်စ့ဝဲန့ၣ် ဒီးစ့ဝဲန့ၣ်ကလဲၤဝဲဒၣ်လၢ ဟံၣ်ဖိဃီဖိလၢအတူၢ်ဘၣ်တၢ်သ့ၣ်တဖၣ်အအိၣ်မ့ၢ်နီၤ မ့ၢ်က့ၤဝဲဒၣ်န့ၣ်နီၤ အဝဲကထုးထီၣ်ကွံာ်က့ၤဝဲဒၣ်အမံၤလၢ ထံကီၢ်လၢအဆီၣ်ထွဲဝဲဒၣ် terrorist အကျါမ့ၢ်နီၤ. ဒီးတၢ်ဝဲန့ၣ်အရ့ဒိၣ်ဒိၣ်မး ဘၣ်မနုၤဃိလဲၣ်နီၤ တဲဒၣ် new government of Sudan နီၤ which is making great progress နီၤ အဝဲန့ၣ် Sudan အပဒိၣ်လၢအထီၣ်သီဝဲအံၤန့ၣ်နီၤ အဝဲသ့ၣ်န့ၣ်နီၤ အဝဲန့ၣ်မၤဝဲဒၣ် ထံကီၢ်တၢ်လဲၤထီၣ်လဲၤထီအဂီၢ်မ့ၢ်နီၤ. ဒီးအဝဲသ့ၣ်အၢၣ်လီၤဝဲဒၣ်လၢနီၤ ကဟ့ၣ်ဝဲဒၣ် US န့ၣ် 335 million နီၤ စ့အကကွဲၢ် 335 ကကွဲၢ်နီၤ လၢ terror victim and family လၢဟံၣ်ဖိဃီဖိလၢနီၤ ကီၢ်အမဲရကၤပှၤဘၣ်မူဘၣ်ဒါလၢအမၤတၢ်လၢအဝဲန့ၣ် Kenya မ့ၢ်ဂ့ၤ Sudan မ့ၢ်ဂ့ၤ လၢမီၢ်သီရူသ့ၣ်တဖၣ်နီၤ အဝဲန့ၣ် terrorist သ့ၣ်တဖၣ်နုာ်လီၤခးသံဒီးမၤသံအဝဲသ့ၣ်မ့ၢ်နီၤ. အဃိသတးန့ၣ် တၢ်ကဲထီၣ်သးဝဲအံၤန့ၣ်နီၤ ကီၢ်အမဲရကၤနီၤ နာ်ဝဲဒၣ်လၢ Sudan မ့ၢ်ဝဲဒၣ် Sudan အပဒိၣ်လၢဖဲန့ၣ်အဆၢကတီၢ်န့ၣ် ဆီၣ်ထွဲဝဲဒၣ် terrorist သ့ၣ်တဖၣ်အဃိသတးန့ၣ်မ့ၢ်နီၤ အဝဲန့ၣ် အဝဲတဲဝဲဒၣ် Sudan အပဒိၣ်မ့ၢ်ဟ့ၣ်ဝဲဒၣ်စ့ဝဲန့ၣ်န့ၣ်နီၤ ကဟ့ၣ်ဝဲဒီး အဝဲန့ၣ်မ့ၢ်ဟ့ၣ်စ့ဝဲန့ၣ်န့ၣ်နီၤ အဝဲကထုးထီၣ်ကွံာ်က့ၤဝဲဒၣ်အမံၤလၢ အဝဲန့ၣ် ပှၤဆီၣ်ထွဲဒၣ် ပှၤမၤပျီမၤဂီၤတၢ် ပတဲစးလဲၣ် အ list မ့ၢ်နီၤ ထံကီၢ်လၢမၤပျီမၤ ဆီၣ်ထွဲဒၣ်ပှၤမၤပျီမၤဂီၤတၢ်အကျါ ဒီး Donald Trump ကွဲးဝဲဒၣ်လၢ Twitter ဒ်လဲၣ်နီၤ great news နီၤ new government of Sudan, which is making great progress, agreed to pay 335 million to US terror victims and families. Once deposited, I will lift Sudan from the state sponsor of terrorism list. At long last, justice for the American people and big step for Sudan နီၤ. ဒီးတဲဝဲ အဝဲန့ၣ် ကီၢ်ခိၣ် Donald Trump ကွဲးဝဲဒၣ်လၢ Twitter တဲဝဲဒၣ်လၢနီၤ စူၤဒၣ်ပဒိၣ်ခဲအံၤန့ၣ် အၢၣ်လီၤဝဲဒၣ်လၢ အၢၣ်လီၤတူၢ်လိာ်ဝဲဒၣ်လၢကဟ့ၣ်က့ၤအမဲရကၤ ဟံၣ်ဖိဃီဖိလၢအတူၢ်ဘၣ်ဝဲဒၣ်အဝဲန့ၣ်တၢ်သ့ၣ်တဖၣ်န့ၣ်နီၤ လၢတၢ်ကဲထီၣ်သးလၢအဝဲန့ၣ် Kenya ဒီးစူၤဒၣ်နီၤ လၢစ့န့ၣ် 335 ကွဲးကွဲး ဒီးအဝဲသ့ၣ်မ့ၢ်ဟ့ၣ်လီၤစ့တဘျီဃီန့ၣ်နီၤ အဝဲကထုးထီၣ်ကွံာ်က့ၤဒၣ်အမံၤလၢ ပှၤလၢအဆီၣ်ထွဲဒၣ် terrorist အကျါ ဒီးအဝဲအံၤန့ၣ်နီၤ ကမ့ၢ်ဒၣ် justice လၢအမဲရကၤဟံၣ်ဖိဃီဖိသ့ၣ်တဖၣ်အဂီၢ် ဒ်န့ၣ်အသိးကဲစ့ၢ်ကီးဝဲဒၣ် ခီၣ်ခးဖးဒိၣ်တခါလၢစူၤဒၣ်ပဒိၣ်သ့ၣ်တဖၣ်အဂီၢ်မ့ၢ်နီၤ. ဒီး Al Jazeera ပှၤထဲတၢ်ကစီၣ် Hiba Morgan မ့ၢ်နီၤ အဝဲ report ဝဲဒၣ်နီၤ အဝဲထဲဝဲဒၣ်တၢ်ကစီၣ်လၢနီၤ Khartoum လၢ အိၣ်ဝဲဒၣ်လၢစူၤဒၣ်နီၤ စူၤဒၣ်အဝ့ၢ်ခိၣ်ဘၣ်သ့ၣ်နီၤ ဒီးအဝဲတဲဝဲဒၣ်လၢနီၤ အဝဲအံၤန့ၣ်နီၤ မ့ၢ်ဝဲဒၣ် ခီၣ်ခးဖးဒိၣ်တခါ တၢ်လီၤဆီဖးဒိၣ်တခါနီၤ တၢ်ရ့ဒိၣ်ဖးဒိၣ်တခါလၢ စူၤဒၣ်ထံဖိကီၢ်ဖိအဂီၢ်နီၤ ဘၣ်မနုၤဃိလဲၣ်နီၤ တဲဝဲဒၣ်လၢ တၢ်မ့ၢ်ထုးထီၣ်ကွံာ်ဝဲဒၣ်စူၤဒၣ်အမံၤလၢနီၤ Can we trust president? Yes, we can နီၤ အဝဲန့ၣ် ယကတဲဘၣ်ဃးဒၣ်န့ၣ်ခဲက အဝဲန့ၣ် ပှၤ အမဲရကၤမ့ၢ်ထုးထီၣ်ကွံာ်ဝဲဒၣ်စူၤဒၣ်လၢအမံၤနီၤ ထံကီၢ်အမံၤလၢ ပှၤလၢအဆီၣ်ထွဲဒၣ် ပတဲတၢ်လၢပှၤမၤပျီမၤဂီၤတၢ်အကျါန့ၣ်နီၤ ထံဂုၤကီၢ်ဂၤ ပှၤလၢအမၤမုၢ်ကျိၤဝဲၤကွာ်သ့ၣ်တဖၣ် ကလဲၤမၤဝဲဒၣ်မုၢ်ကျိၤဝဲၤကွာ်လၢအဝဲသ့ၣ်ထံကီၢ်ပူၤမ့ၢ်နီၤ အဝဲန့ၣ်နီၤ မုၢ်ကျိၤဝဲၤကွာ်မ့ၢ်ဂ့ၤထီၣ်န့ၣ်နီၤ ထံဖိကီၢ်ဖိနာ်က့နီၤ ကအီၣ်ဘၣ်အီဘၣ်ဒီး လဲၤထီၣ်လဲၤထီအါထီၣ်မ့ၢ်နီၤ အဃိသတးန့ၣ် တၢ်ဝဲန့ၣ်အရ့ဒိၣ်ဒိၣ်မး အဒိလၢအပူၤကွံာ်န့ၣ်နီၤ ကီၢ်ပယီၤန့ၣ်နီၤ ထံဂုၤကီၢ်ဂၤသ့ၣ်န့ၣ် တလဲၤနုာ်လီၤမၤမုၢ်ကျိၤဝဲၤကွာ်ဘၣ် ဒီးကီၢ်ပယီၤန့ၣ် တလဲၤထီၣ်လဲၤထီဘၣ်နီၤ နမ့ၢ်ထိၣ်တြီၤဒီး Malaysia, Singapore ဒီးတရူးကီၢ် Japan န့ၣ် ကီၢ်ပယီၤန့ၣ် အိၣ်တ့ၢ်လၢအလီၢ်ခံဖးယံာ် ဘၣ်မနုၤဃိလဲၣ်နီၤ နကဲဝဲဒၣ်ထံကီၢ်တဘ့ၣ်န့ၣ်နီၤ နဘၣ်လူၤပိာ်မၤထွဲဒၣ် human right သ့ၣ်ဒီးတၢ်သိၣ်တၢ်သီတၢ်ဘျၢလၢထံကီၢ်အဂုၤအဂၤသ့ၣ်ပာ်လီၤဝဲဒၣ်နီၤ ဘီမုၢ်စၢဖှိၣ်ကရၢပာ်လီၤဝဲ နမ့ၢ်တလူၤပိာ်မၤထွဲဘၣ်န့ၣ် ပှၤပဲာ်ဃာ်ဒၣ်နကျဲ ပှၤပဲာ်ဃာ်နကျဲအီၤန့ၣ်န့ၣ်နီၤ ပှၤတလဲၤမၤသကိးတၢ်ဒီးနၤဘၣ် ပှၤတဆီၣ်ထွဲနၤဘၣ်နီၤ နထံကီၢ်တၢ်မ့ၢ်ဘၣ်ကီဘၣ်ခဲန့ၣ် ပှၤတဟ့ၣ်နၤ တိၢ်မၤဘူၣ်သ့ၣ်ဘၣ် ဘျီဒ်န့ၣ်နီၤ ထံဒိၣ်ကီၢ်လဲၤစ့ၢ်ကီး တလဲၤဘျၢလီၤအစ့လၢနထံကီၢ်ဘၣ် ဘျီဖဲန့ၣ် နထံကီၢ်တလဲၤထီၣ်လဲၤထီဘၣ်ဖှီၣ်မ့ၢ်နီၤ အဃိသတးန့ၣ် ခဲကနံၣ်အံၤန့ၣ်နီၤ လၢအပူၤကွံာ်န့ၣ် စူၤဒၣ်န့ၣ်နီၤ တၢ်ပာ်အီၤလၢ ထံကီၢ်တဘ့ၣ်လၢအဆီၣ်ထွဲဒၣ်ပှၤမၤပျီမၤဂီၤတၢ်ဖိ အဃိသတးန့ၣ်နီၤ ထံကီၢ်လၢပှၤအမံၤတဂ့ၤဘၣ်ဒ်န့ၣ် ပှၤတလဲၤမၤသကိးတၢ်ဒီးအီၤဘၣ်ဒီး အဝဲသ့ၣ်ထံကီၢ်တလဲၤထီၣ်လဲၤထီဘၣ်မ့ၢ်နီၤ အဃိသတးန့ၣ် ဘၣ်ဃးဒၣ်လၢကီၢ်ခိၣ် Donald Trump ပာ်ဖျါထီၣ်ဝဲအံၤန့ၣ်နီၤ မ့ၢ်ဒၣ် တၢ်ရ့ဒိၣ်ဖးဒိၣ်တခါလၢစူၤဒၣ်အဝဲန့ၣ် ထံဖိကီၢ်ဖိသ့ၣ်တဖၣ်အဂီၢ်မ့ၢ်နီၤ ဒီးတဲဝဲဒၣ်နီၤ တၢ်ထုးထီၣ်ကွံာ်ဝဲဒၣ်အမံၤလၢဒ်သိးအမံၤဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ရ့ဒိၣ်လၢအဝဲန့ၣ် စူၤဒၣ်ပဒိၣ်လၢအထီၣ်ဝဲဒၣ်လၢခံတဂၤအံၤစ့ၢ်ကီးနီၤ အဝဲစးထီၣ်ဟံးဝဲဒၣ် မူဒါလၢ လါ August နီၤ အဝဲန့ၣ် အပူၤကွံာ်လါ August နီၤ တနံၣ်ညါအံၤနီၤ 2020 လါ August န့ၣ်နီၤ ပဒိၣ်တဂၤန့ၣ်ထီၣ်ဝဲမ့ၢ်နီၤ အဝဲထုးလီၤကွံာ်ဝဲဒၣ်နီၤ သုးပဒိၣ်လၢအမ့ၢ်ဝဲဒၣ် President Omar al-Bashir နီၤ ဒီး အဝဲန့ၣ် al-Bashir န့ၣ်နီၤ မ့ၢ်ဝဲဒၣ် စူၤဒၣ်ပဒိၣ်လၢအပူၤကွံာ်တဂၤ ဒီးအဝဲန့ၣ်အမံၤဒိၣ်ဝဲဒၣ်လၢနီၤ အဆီၣ်ထွဲဝဲဒၣ် ပှၤမၤပျီမၤဂီၤတၢ်ကရၢဖိသ့ၣ်တဖၣ် ဒီးအဝဲထီဒါစ့ၢ်ကီးဝဲဒၣ် ထံကီၢ်တၢ်ဘျၢဒီးထံဖိကီၢ်ဖိသ့ၣ်တဖၣ် အဃိသတးန့ၣ်နီၤ 2020 အပူၤန့ၣ်နီၤ ပဒိၣ်ထီၣ်သီတဂၤအံၤန့ၣ်နီၤ အဝဲနၢၤဝဲဒၣ်တၢ်ဃုထၢမ့ၢ်နီၤ ဒီးထုးလီၤကွံာ်ဝဲဒၣ် အဝဲန့ၣ် သုးအဝဲန့ၣ်ပဒိၣ်ဝဲန့ၣ်မ့ၢ်နီၤ ဒီး အဝဲန့ၣ် ကီၢ်အမဲရကၤပဒိၣ်တဲစ့ၢ်ကီးဝဲဒၣ်နီၤ စူၤဒၣ်န့ၣ်နီၤ တၢ်ဖၢနုာ်ဝဲဒၣ်အမံၤလၢပှၤဆီၣ်ထွဲဝဲဒၣ် terrorism န့ၣ်နီၤ စးထီၣ်ဝဲဒၣ်လၢ 1993 လံၤလံၤမ့ၢ်နီၤ ဘၣ်ဃးဝဲဒၣ်လၢနီၤ တဲဒၣ် al-Bashir အဝဲန့ၣ် အပဒိၣ်သ့ၣ်တဖၣ်မ့ၢ်နီၤ al-Bashir အဝဲန့ၣ် ကီၢ်ခိၣ်အပူၤကွံာ်တဂၤနီၤ စူၤဒၣ်ကီၢ်ခိၣ်အပူၤကွံာ်တဂၤန့ၣ်နီၤ မ့ၢ်ဒၣ်ပှၤဆီၣ်ထွဲဒၣ် terrorist နီၤ ပှၤ terrorist န့ၣ် လၢပှၤကညီကျိာ်န့ၣ် ပတဲလၢပှၤမၤပျီမၤဂီၤတၢ် နာ်က့တမ့ၢ်ထဲအဝဲသ့ၣ်ဟးမၤပိၢ်ဖးထီၣ်တၢ် အဝဲသ့ၣ်မၤအၢမၤသီတၢ်အိၣ်ကလုာ်ကလုာ် အဃိသတးန့ၣ် terrorist ပကကိးလၢ terrorist ဒီးအခီပညီန့ၣ်မ့ၢ်ဒၣ်ပှၤအၢပှၤသီ ပှၤလၢအမၤတၢထီၣ်တၢလီၤမၤသံမၤဂီၤတၢ် အဝဲသ့ၣ်မၤတၢ်ဒ်န့ၣ်အကလုာ်ကလုာ်လီၤမ့ၢ်နီၤ ဒီး တဲဝဲဒၣ်မ့ၢ်နီၤ လၢအဝဲစုပူၤန့ၣ်မ့ၢ်နီၤ စူၤဒၣ်န့ၣ် တဒိးန့ၢ်ဘၣ်ဒ်သိးတၢ်မၤစၢၤသ့ၣ်မတၤသ့ၣ်လၢ major international institution ဘၣ်နီၤ ဒ်သိး အဝဲန့ၣ်တၢ်ကရၢကရိဖးဒိၣ်ဒ်သိး UN သ့ၣ် UNICEF သ့ၣ်ဒ်န့ၣ် အဝဲသ့ၣ်တဒိးန့ၢ်ဘၣ်တၢ်မၤစၢၤဘၣ် ဒ်န့ၣ်အသိးအိၣ်စ့ၢ်ကီးဝဲဒၣ်ထံ ဟီၣ်ခိၣ်ဒီဘ့ၣ် တမ့ၢ်ထံကီၢ်ဘၣ် ဟီၣ်ခိၣ်ဒီဘ့ၣ်မုၢ်ကျိၤဝဲၤကွာ်ကရၢသ့ၣ် ဟီၣ်ခိၣ်ဒီဘ့ၣ် bank သ့ၣ် အဝဲသ့ၣ်မၤစၢၤဝဲဒၣ်စ့လၢ ထံကီၢ်လၢအဖှီၣ်မ့ၢ်နီၤ အဃိသတးန့ၣ် ထံကီၢ်လၢအမံၤမ့ၢ်တဂ့ၤဒ်န့ၣ်အီၤဒ်န့ၣ် ပှၤတမၤစၢၤအီၤဘၣ်မ့ၢ်နီၤ အဃိသတးန့ၣ် တဲဒၣ်လၢအပူၤကွံာ်န့ၣ်နီၤ အဝဲသ့ၣ်တဒိးန့ၢ်ဘၣ်စ့တၢ်မၤစၢၤလၢထံဒိၣ်ကီၢ်လဲၢ်တၢ်ကရၢကရိဒ်န့ၣ်ဘၣ်နီၤ ဘျီဒ်န့ၣ်နီၤ အဝဲန့ၣ် ကီၢ်ခိၣ် Donald Trump ဒ်န့ၣ် ဘၣ်ဃးဝဲဒၣ်တၢ်ဂ့ၢ်ဝဲအံၤန့ၣ်နီၤ, ဘၣ်ဃးဝဲဒၣ်တၢ်ဂ့ၢ်လၢ Hello Sarah B, ဘၣ်ဃးဝဲဒၣ်တၢ်ဂ့ၢ်လၢ Sudan ကဟ့ၣ်က့ၤဒၣ်ကီၢ်အမဲရကၤစ့ 335 ကွဲးကွဲးဝဲန့ၣ်နီၤ, အဝဲကဘၣ်တီၣ်ဖျါဝဲဒၣ်လၢ Congress ဒံးနီၤ. ဒီးနဘၣ်နၢ်ပၢၢ်ဝဲဒၣ်ကီၢ်အမဲရကၤအံၤန့ၣ် တၢ်စိကမီၤန့ၣ်တလၢ်လိာ်သးနီၤ, တၢ်စိကမီၤတအိၣ်ထဲပှၤတဂၤစုာ်ဘၣ်. ဒီးကီၢ်ခိၣ် Donald Trump န့ၣ် တဲဝဲဒၣ်လၢအတီၣ်ဖျါထီၣ်ဝဲဒၣ်လၢ Congress အိၣ်လံ, ဒီးအိၣ်လီၤဝဲဒၣ်လၢ Congress န့ၣ် ကဘၣ်မၤလီၤတံၢ်ဝဲနီၤ, ကဘၣ်မၤလီၤတံၢ် မ့ၢ်ပာ်ဂၢၢ်ပာ်ကျၢၤဝဲဒ်န့ၣ်မ့ၢ်နီၤ, မ့ၢ်ပာ်ဂၢၢ်ပာ်ကျၢၤဝံၤဘျီဒ်န့ၣ်နီၤ, တၢ်ကထုးထီၣ်ကွံာ်ဝဲဒၣ် Sudan လၢအဝဲန့ၣ် မံၤတဂ့ၤသၣ်တဂ့ၤအကျါမ့ၢ်နီၤ. ဒီးလၢအဝဲန့ၣ် Sudan အကိတိာ်ခိၣ်ကျၢၢ်လၢအမ့ၢ်ဝဲဒၣ် Abdalla Hamdok နီၤ, အဝဲစံးဘျုးဝဲဒၣ် Donald Trump နီၤ, ဒီးတဲဝဲဒၣ်နီၤ, တဲဝဲဒၣ်နီၤ Thank you so much President Trump နီၤ, တၢ်ဘျုးဒိၣ်မး ကီၢ်ခိၣ်အဝဲန့ၣ် Trump နီၤ, We very much look forward to your official notification to Congress reciting the designation of Sudan as a state sponsor of terrorism, which has caused Sudan too much နီၤ. တဲဒၣ်လၢပအိၣ်ခိးဝဲဒၣ်လၢနီၤ နကပာ်ဖျါထီၣ်ဝဲဒၣ်လံာ်လၢအဝဲန့ၣ် Congress မ့ၢ်နီၤ, လၢကီၢ်အမဲရကၤ Congress မ့ၢ်ဝံၤန့ၣ်နီၤ, အဝဲသ့ၣ်ကထုးထီၣ်ကွံာ်ဝဲဒၣ်ပမံၤလၢပတဲတၢ်လဲၣ် ဒ်အမ့ၢ်ဒၣ်ထံကီၢ်တဘ့ၣ်လၢအဆီၣ်ထွဲဝဲဒၣ် terrorist အကျါမ့ၢ်နီၤ, ပထုးထီၣ်ကွံာ်အမံၤအဂီၢ်ဒီး တဲဝဲဒၣ်တၢ်ဝဲန့ၣ်မ့ၢ်နီၤ မၤဘၣ်ဒိဝဲဒၣ် Sudan န့ၣ် အါမးမ့ၢ်နီၤ. အဃိသတးန့ၣ် အဝဲဆၢမုၢ်လၢ်ဝဲဒၣ်လၢပှၤကထုးကွံာ်အမံၤလၢမံၤတဂ့ၤသၣ်တဂ့ၤအကျါဒီး အဝဲသူၣ်ထီၣ်က့ၤဝဲဒၣ်နီၤ Sudan အထံကီၢ်ဝဲအံၤကသ့အဂီၢ်နီၤ. ဒီးတနံၤညါအံၤန့ၣ်နီၤ အဝဲန့ၣ် ကီၢ်အမဲရကၤပဒိၣ်နီၤ ပာ်ဖျါထီၣ်ဝဲဒၣ်လၢတၢ်ကစီၣ်မ့ၢ်နီၤ, တဲဝဲဒၣ်လၢ Sudan နီၤ က deposit ဝဲနီၤ ကဆှၢလီၤဝဲဒၣ်စ့လၢ bank နီၤ အမဲရကၤ bank န့ၣ်နီၤ 335 ကကွဲၢ်မ့ၢ်နီၤ, ဘၣ်ဃးဝဲဒၣ်လၢ Al Qaeda နီၤ, Al Qaeda ပှၤမၤပျီမၤဂီၤတၢ်ကရၢနီၤ attack နီၤ ဟဲဒုးဝဲဒၣ် US embassy မ့ၢ်နီၤ, အဝဲန့ၣ်ကီၢ်အမဲရကၤမီၢ်သီရူၢ်လၢအဝဲဒၣ်လၢ Kenya ဒီး Tanzania နီၤ, Tanzania နီၤ လၢ 1998 အပူၤနီၤ. အဃိသတးန့ၣ် ကဲထီၣ်သးန့ၣ်ဖးယံာ်လံ, ဘၣ်ဆၣ်ဒီး တၢ်လၢတၢ်ဂ့ၢ်ဒိၣ်ကန့ၣ်သ့ၣ်န့ၣ် တမ့ၢ်လၢပှၤဘှါရှဲအီၤလၢတနံၤတသီအတီၢ်ပူၤဘၣ်, တံာ်တာ်ဝဲဒၣ်လၢအနံၣ်လၢအဆံသ့ၣ်တဖၣ်မ့ၢ်နီၤ. အဃိသတးန့ၣ် တၢ်လၢအကဲထီၣ်ဝဲဒၣ်လၢ 1998 န့ၣ်နီၤ ခဲခဲအံၤမးန့ၣ်နီၤ မ့ၢ်ဘၣ်တဲန့ၣ် ဘှါရှဲက့ၤသ့စံးတၢ်န့ၣ်နီၤ ပှၤကီၢ်အမဲရကၤသ့ၣ်ညါဝဲဒၣ်လၢမတၤလဲၤမၤသံဝဲဒၣ်, မတၤလဲၤနုာ်လီၤဒုး မတၤလဲၤနုာ်လီၤမၤသံဝဲဒၣ် အမဲရကၤဝဲန့ၣ် ထံဖိကီၢ်ဖိနီၤ မ့တမ့ၢ်အမဲရကၤပဒိၣ်အပှၤမၤတၢ်ဖိလၢ Kenya ဒီး Tanzania embassy နီၤ အဝဲန့ၣ်မီၢ်သီရူၢ်ဖဲန့ၣ်လဲၣ်, ဒီးမတၤဖီၣ်ပျံၤလၢအလီၢ်ခံလဲၣ်, မတၤဆီၣ်ထွဲမၤစၢၤဝဲဒၣ် Al Qaeda သ့ၣ်တဖၣ်အံၤလဲၣ်နီၤ အဝဲသ့ၣ်သ့ၣ်ညါဝဲ. အဃိသတးန့ၣ်နီၤ ပှၤဆီၣ်ထွဲဝဲဒၣ် Al Qaeda န့ၣ် ကဲဒၣ် al Bashir အဝဲန့ၣ် အပဒိၣ်ကရၢမ့ၢ်နီၤ လၢအဝဲအကဲဝဲဒၣ် Sudan အကီၢ်ခိၣ်အပူၤကွံာ်တဂၤနီၤ. ဒီးအဝဲန့ၣ် ကီၢ်အမဲရကၤဒ်န့ၣ် တဲဝဲဒၣ်လၢနကဘၣ်ဟ့ၣ်က့ၤဝဲဒၣ်ဟံၣ်ဖိဃီဖိလၢအတူၢ်ဘၣ်တၢ်သ့ၣ်တဖၣ်စ့, အဝဲန့ၣ်မးန့ၣ် ပကထုးကွံာ်နမံၤမ့ၢ်နီၤ. အဃိသတးန့ၣ် ခဲအံၤန့ၣ် Sudan န့ၣ် ဟ့ၣ်လီၤဝဲလံနီၤ. ဒီးလီၤဂာ်ဝဲဒၣ်လၢနီၤ Sudan န့ၣ်နီၤ တၢ်မ့ၢ်ထုးထီၣ်ကွံာ်က့ၤဝဲဒၣ်အမံၤလၢ ပတဲတၢ်လဲၣ် blacklist မ့ၢ်နီၤ မံၤတဂ့ၤသၣ်တဂ့ၤအကျါန့ၣ်နီၤ Hello Dina အဝဲန့ၣ် တဲဝဲဒၣ်လၢ ကီၢ်အမဲရကၤမ့ၢ်နီၤ Washington မ့ၢ်နီၤ အမဲရကၤပဒိၣ်မ့ၢ်ပာ်ဖျါထီၣ်ဝဲဒၣ်လၢအဝဲသ့ၣ်ထုးကွံာ်ဝဲဒၣ်အမံၤလံန့ၣ်နီၤ အဝဲကစးထီၣ်ကတိၤသကိးတၢ်ဒီး အံၣ်စရ့လး လၢကပာ်ဖျါထီၣ်ဝဲဒၣ် normalization ဒၣ်အံၣ်စရ့လးနီၤ ဒ်သိးတူၢ်လိာ်ဝဲဒၣ်အံၣ်စရ့လးဒ်အမ့ၢ်ဒၣ်ထံကီၢ်တဘ့ၣ်နီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤပူၤန့ၣ်နီၤ Sudan န့ၣ် အိၣ်ဝဲဒၣ်လၢကီၢ်မိၢ်ပှၢ် Africa ပူၤနီၤ အကဲဒၣ်ထံကီၢ်တဘ့ၣ်လၢအိၣ်ဝဲဒၣ်လၢ Egypt နီၤ ကီၢ်အဲၤကူပတူး ဒီး Ethiopia အဘၢၣ်စၢၤ ဒီးအိၣ်ဘူးဝဲဒၣ်လၢအဝဲန့ၣ် အိၣ်ဘူးဝဲဒၣ်လၢ Saudi Arabia သ့ၣ် အံၣ်စရ့လးသ့ၣ် အဝဲအိၣ်ဝဲဒၣ်လၢပတဲတၢ်လဲၣ် ကီၢ် Africa ကီၢ်မိၢ်ပှၢ် Africa ပူၤ ဘၣ်ဆၣ်ဒီးအဘူးဒီးမုၢ်ထီၣ်တၢ်ခၢၣ်သးတစဲးဖိမ့ၢ်နီၤ. အဃိသတးန့ၣ် အဝဲန့ၣ်ကဲဝဲဒၣ်တၢ်ကစီၣ်အဂ့ၤတမံၤလၢ ကီၢ်အမဲရကၤ လီၤဆီဒၣ်တၢ်အမဲရကၤဖိလၢအဟံၣ်ဖိဃီဖိဘၣ်သံလၢတၢ်ကဲထီၣ်သးလၢ 1998 လၢ terrorist သ့ၣ်တဖၣ်နုာ်လီၤခးမ့ၢ်ဂ့ၤ နုာ်လီၤမၤသံဝဲဒၣ်နီၤ အမဲရကၤအဝဲန့ၣ် ပဒိၣ်ပှၤမၤတၢ်ဖိလၢ embassy လၢအအိၣ်ဝဲဒၣ်လၢ Kenya နီၤ. Kenya န့ၣ် အိၣ်ဝဲဒၣ်လၢကီၢ်မိၢ်ပှၢ် Africa ပူၤ ဒ်န့ၣ်အသိး Tanzania စ့ၢ်ကီးအိၣ်ဝဲဒၣ်လၢကီၢ်မိၢ်ပှၢ် Africa ပူၤ. အဃိသတးန့ၣ် ဟံၣ်ဖိဃီဖိလၢအအိၣ်လီၤတဲာ်သ့ၣ်တဖၣ်န့ၣ်မ့ၢ်နီၤ စ့ 335 ကကွဲၢ်လၢ အဝဲန့ၣ် Sudan ဟ့ၣ်လီၤဝဲအံၤန့ၣ်နီၤ ပဒိၣ်ကဟ့ၣ်လီၤက့ၤဝဲဒၣ်နီၤ အမဲရကၤအဝဲန့ၣ် ဟံၣ်ဖိဃီဖိလၢအအိၣ်တလီၤတဲာ်လၢအတူၢ်ဘၣ်တၢ်သ့ၣ်တဖၣ်နီၤ. ဒီးမုၢ်ကၢၤပှၤသံကွၢ်ယၤ Can we trust President Trump နီၤ အဝဲန့ၣ် Yes နီၤ, ဘၣ်မနုၤဃိလဲၣ်နီၤ, အဝဲအံၤန့ၣ်တမ့ၢ်ဝဲဒၣ်တၢ်ဂ့ၢ်လၢအကဲထီၣ်ဝဲဒၣ်လၢဒၢးလီၢ်ခံ ကဲထီၣ်ခူသူၣ်ဘၣ်. တၢ်ဝဲအံၤန့ၣ် အိၣ်ဖျါဝဲဒၣ်လၢပတဲတၢ်လဲၣ် ဟီၣ်ခိၣ်ဒီဘ့ၣ်အမဲာ်ညါနီၤ, လၢအဝဲန့ၣ် Sudan ကဟ့ၣ်က့ၤဝဲဒၣ်စ့ အဃိသတးန့ၣ် ဘၣ်ဃးဝဲဒၣ်တၢ်ဂ့ၢ်ဝဲအံၤန့ၣ် yes, we can trust president နီၤ. ဒီးတဘျီတခီၣ်နဒိကနၣ်တၢ်ကစီၣ်ဒီး နကထံၣ်ဝဲဒၣ်လၢယတဲကီၢ်ခိၣ်အဂ့ၢ်အိၣ်အတဂ့ၢ်အိၣ်ဒီး နကတဲပှၤတဂၤအံၤတၢ်လဲၣ်နီၤ. ဒီးအဝဲအံၤန့ၣ်ကဲတၢ်ကစီၣ် ဘၣ်မနုၤဃိလဲၣ် တၢ်ကစီၣ်န့ၣ် ပတဲထဲပှၤတဂၤဂ့ၢ်အဂ့ၢ်တသ့ဘၣ်, ဒီးပတဲထဲပှၤတဂၤတဂ့ၢ်အဂ့ၢ်တသ့ဘၣ်. အမ့ၢ်ဂ့ၤဒီးပတဲဂ့ၤ, အမ့ၢ်တဂ့ၤဒီးပတဲတဂ့ၤဘၣ် ဒ်န့ၣ်မ့ၢ်နီၤ. အဃိသတးန့ၣ် သုတဘၣ်ထံၣ်ယၤလၢယမ့ၢ်ဝဲဒၣ်ပှၤဆီၣ်ထွဲ Donald Trump တဂ့ၤ, သုဘၣ်ထံၣ်ယၤလၢယမ့ၢ်ဒၣ်ပှၤတဆီၣ်ထွဲတဂ့ၤ, သုဘၣ်ထံၣ်ယၤလၢယမ့ၢ်ဒၣ်ပှၤတဲတၢ်ကစီၣ်လီၤ. ဘၣ်မနုၤဃိလဲၣ်, ယထံၣ်ဝဲဒၣ်ဒီပုၢ်ဝဲၢ်တနီၤလၢအဆီၣ်ထွဲဒၣ် Donald Trump သ့ၣ် ယမ့ၢ်တဲဘၣ်ဃး Donald Trump တဂ့ၤဘၣ်န့ၣ်နီၤ, အဝဲဟဲတဲယၤလၢယ personal page နီၤ, လၢယ Facebook နီၤ, လၢယတနာ်ကစၢ်ခရံာ်ဘၣ် မနုၤမနုၤအဃိသတးန့ၣ် ယတဲဃုာ်တကဲဘၣ်နီၤ, အဝဲန့ၣ်တၢ်မၤအါ. Okay, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အဆိကတၢၢ်တခါလၢတဟါညါအံၤ, ဒီးတၢ်ဘျုးဒိၣ်မးလၢသုဒိကနၣ်နီၤ. ဒီး subscriber ကပှဲၤထီၣ်ဝဲဒၣ် 10,000 အဂီၢ်န့ၣ် လိၣ်တ့ၢ်ဒၣ် 36 ဂၤထဲန့ၣ်လီၤမ့ၢ်နီၤ. Okay, အဃိသတးန့ၣ် သးပ့ၤနီၣ် subscribe တဂ့ၤ, သုမ့ၢ်ကဲပှၤလၢအသီမ့ၢ်နီၤ, ပှၤလီၢ်လံၤဆှၢန့ၣ် subscribe ဝံၤအဂီၢ်တဂ့ၤနီၤ, သုမၤစၢ်လီၤဝံၤတၢ်နီၣ်ဂံၢ်လီၤနီၤ. ဒီးယ thumbs up ကွဲးလီၤ comment ဒီးပကလဲၤဝဲဒၣ်တၢ်ကစီၣ်ဆူညါတခါ ဘၣ်ဃးဝဲဒၣ်လၢ terrorist နီၤ, ပှၤမၤပျီမၤဂီၤတၢ်ဖိ အဝဲန့ၣ် လၢအမ့ၢ်ဒၣ် Taliban နီၤ, ပှၤမၤပျီမၤဂီၤတၢ်ဖိကရၢန့ၣ် အိၣ်ဝဲဒၣ် ISIS, အဝဲန့ၣ် Al Qaeda, Taliban နီၤ, အကဲဝဲဒၣ် Islamic အဝဲန့ၣ် Muslim ဘၣ်ထွဲဒီး Muslim တၢ်ဘူၣ်တၢ်ဘါအဒူၣ်လဲၤလဲၤလီၤမ့ၢ်နီၤ. ဒီးခဲအံၤန့ၣ် ဘၣ်ဃးဒၣ်လၢ Taliban အဂ့ၢ်လၢအဝဲသ့ၣ်မၤသံမၤဝီဝဲဒၣ် Afghanistan ဖိအဂ့ၢ်အဃိသတးန့ၣ် ခိးဒိကနၣ်စ့ၢ်ကီးတၢ်ကစီၣ်ဆူညါတက့ၢ်နီၤ. တၢ်ဘျုး.